ကဒီးသးအသီတဘျီဒီပုၢ်ဝဲၢ်, တဟါညါအံၤန့ၣ် တဲန့ၢ်လီၤကဒီးသးတၢ်ကစီၣ်အသီတခါနီၤ, ဖဲ December 5 သီအံၤလီၤ ဒီပုၢ်ဝဲၢ် တနံၤညါ 6 သီနီၤ, တၢ်ကစီၣ်ဖဲမဟါလီၤ အကဲဝဲဒၣ် Amarin TV နီၤ, ဘီကီးတၢ်ကစီၣ်န့ၣ် လၢယိၤကီၢ်တၢ်ကဲထီၣ်သးလၢဘီကီး, အဝဲဒၣ် တၢ်ကစီၣ်တခါအံၤ အခိၣ်တီမ့ၢ်ယကဘၣ်တဲယလဲၣ် ယတဲတဘၣ် ကွၢ်လၢသုဖးဝဲဒၣ်ဖဲ YouTube အမဲာ်ညါ တၢ်ဂီၤခါန့ၣ်လီၤနီၤ. တၢ်တဲဝဲဒၣ်လၢဖါတံၢ်ခံဂၤန့ၣ် တၢ်မိၢ်အီၣ်သးထွံၣ်ညၣ်ဒိၣ်တလၢတဲဝဲဒၣ်, မိၢ်အီၣ်သးထွံၣ်ညၣ်ဒိၣ်တလၢတဲဝဲ, လဲၤကူးအီၣ်ဝဲဒၣ် သွဲၣ်အီၣ်ဝဲဒၣ်ထွံၣ်ညၣ် ကုၢ်ဝဲဒၣ်ထွံၣ်ဘ့ၣ်ဖဲကျဲကပၤဖဲဘီကီးဝ့ၢ်ပူၤလီၤနီၤ. တမ့ၢ်လၢဝ့ၢ်ဃၢၤဘၣ်, တမ့ၢ်လၢဝ့ၢ်ချၢဘၣ်, တၢ်န့ၣ်ဝ့ၢ်ပူၤလံတက့ၢ်ကျဲကပၤလီၤနီၤ. တၢ်န့ၣ် မိၢ်အီၣ်သးထွံၣ်ညၣ်ဒိၣ်တလၢဆိကမိၣ် တၢ်ဂ့ၢ်ကဲထီၣ်သးခီၣ်ထံးခီၣ်ဘိဟီဒီး မ့ၢ်ထွံၣ်ဒုးန့ၣ် ဟီကမ့ၢ်ကါတဲာ်သံဝဲ မ့မ့ၢ်အီၤဒီး အတီၢ်သံဝဲဒီးဒွးတဘၣ်ဘၣ် တၢခံသၢယၤတဲဝဲဒၣ်. ပှၤတဝီဖိန့ၣ် ကတြၢသီၣ်ကိးဝ့ၢ်ဝ့ၢ်ဝါဝါ တၢ်သီၣ် တၢ်သီၣ်လၢမနုၤလီၤ, လၢမ့ၢ်အထံၣ်တၢ်မံၤမံၤ အကထံၣ်ဝဲဒၣ်ဖါတံၢ်ဂၤန့ၣ် ဖါတံၢ်ခံဂၤန့ၣ် ကူးအီၣ်ဝဲဒၣ် ထွံၣ်ဘ့ၣ်ထွံၣ်ညၣ်လၢကျဲကပၤန့ၣ် အသးဘျီဒုး ပှၤအိၣ်ဝဲဒၣ်တဂၤ, ပှၤအိၣ်ဝဲတဂၤလၢနၢ်ဟူဒီးလဲၤကွၢ်ဝဲ, လဲၤကွၢ်ဘျီဒုး ထံၣ်ဝဲလၢဖါတံၢ်ခံဂၤအဝဲ ကူးအီၣ်ဝဲဒၣ်ထွံၣ်ညၣ်လၢကျဲကပၤဃီဒီး ဝ့ၢ်တၢ်ခါဒုးတညီဘၣ်တဲဝဲ, အဝဲဒၣ် တၢ်ဘၣ်ကိးပလံၤလီၤ. ဘျီဒုး တၢ်ကိးပလံၤ ကိးပလံၤတပလံၤတဟဲလၢထီၣ်ထီၣ်တဲဝဲဒၣ် လၢနက့ယါဒုး ကူးအီၣ်ဝဲထွံၣ်ညၣ်ဃဲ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 , ဘူးဝဲတၢ်သီၣ်ဃဲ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 နီၤ. ဘျီဒုးကိးပလံၤပလံၤတဟဲနီတဘျီလီၤဒီး အဝဲလၢအကျိၤအကျဲန့ၣ် တၢ်ပိာ်ခွါန့ၣ် တၢ်ဒိပာ်တၢ်ဂီၤမူ, ဘျီဒုး post လီၤဝဲဒၣ်လၢ Facebook ပူၤန့ၣ် တၢ်ခဲကဲ social media မ့ၢ်နီၤ, တၢ်မံၤတမံၤပှၤ post လီၤလီၤချ့ရၣ်, တၢ်လၢ post လီၤဝဲဒၣ်လၢ Facebook တဘျီဃီဒီး တၢ်ပှၤမၤတၢ်ကစီၣ်ကျါနာ်က့ဘၣ်ဒီး တၢ်ကစီၣ်နာ်က့ တၢ်မ့ၢ်လီၤ တၢ်လီၤဆီဧါတလီၤဆီဧါ မ့ၢ်တၢ်လီၤ ကြၢးတၢ်ကစီၣ်တကြၢးတၢ်ကစီၣ်အသ့ၣ်ညါလၢၤဘၣ်နီၤ. ကွၢ်ဝဲတၢ်ဃးတၢ်လီၤဆီဧါသ့ဘျီဒုး Amarin TV အဖုၣ်န့ၣ်သ့ လဲၤဃီၤဝဲတၢ်တဘျီဃီလၢတၢ်လီၢ်နီၤ တမ့ၢ်ယံာ်မီဒီး အကဲဝဲဒၣ်တၢ်လီၢ်လၢအအိၣ်ဘူးဒီးအဝဲသ့ၣ် တၢ်မၤလီၢ်ဝဲၤလီၢ်ခိၣ်သ့ၣ် ဘီကီးပဝ့ၢ်ပူၤကၢ်န့ၣ်နီၤ, လီၤလဲၤလီၤလၢသံကွၢ်သံဒိးဝဲန့ၣ် interview ဝဲဒၣ်ဖါတံၢ်တဂၤခံဂၤန့ၣ်သ့နီၤ. လၢနခံဂၤဒုး ကူးဝဲဒၣ်ညၣ်ဃဲဃဲဃဲ ဒုးနဲၣ်ပၠးသုစါလၢ ဒုးနဲၣ်ပၠးသုလၢတၢ်ဂီၤမူတစဲးနီၤ, ကွၢ်ဆၢကီၢ်ဖဲတၢ်ဂီၤမူ ဖဲတၢ်ဖီခိၣ်န့ၣ် ဝဲဒၣ်ကူးအီၣ်ထွံၣ်ညၣ် တမ့ၢ်ဆှးလၢနီတစဲးဘၣ်နီၤ, ပှၤလ့ၣ်ထီၣ်ပှၤလ့ၣ်လူၤန့ၣ် အါတိၢ်အါနၢ်လၢၤဘၣ်, ကျဲမုၢ်ကပၤလံတက့ၢ်လီၤနီၤ. မိၢ်သးအီၣ်စ့ဒိၣ်ဒီးမၤအီၣ်လီၤတဲဝဲ မိၢ်သးအီၣ်စ့ဒိၣ်ဒီးမၤဘၣ်လီၤ, ပှၤလ့ၣ်လူၤကါလ့ၣ်လူၤ ပှၤထံၣ်နာ်က့ခဲလၢာ်ဘၣ်, မၤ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 ဝဲတပျၢ်ဘျီဒုး တကၠိဖိလီၤပလံၤဟဲတုၤ, ပလံၤဟဲတုၤဘျီဒုး ပလံၤတဲဝဲဒၣ် သုမၤဒ်လဲၣ်, သုမၤမနုၤလဲၣ်. ဖါတံၢ်ခံဂၤန့ၣ် အဝဲတဂၤမဲာ်ဟံးဧဲ, လၢအမိၢ်အီၣ်သးထွံၣ်ညၣ်ဒုးဂၤဒိၣ်တဂၤန့ၣ် အအိၣ်ဘ့ၣ်ဆ့ဂၤန့ၣ်မး, အိၣ်ဘ့ၣ်ဆ့ဂၤန့ၣ် အဝဲမိၢ်အီၣ်သးထွံၣ်ညၣ်ဒိၣ်တဂၤန့ၣ် အဝဲတၢ်န့ၣ်မဲာ်ဟံးဘၣ် ကနၣ်လီၤ. လၢအဖါတံၢ်ဂၤသးပှၢ်ဒိၣ်အကးဆ့ကၤဘျုးဘျုးဂၤန့ၣ် အဝဲမဲာ်ဟံးန့ၣ်, တၢ်ဂၤန့ၣ် ပှၤမၢအက့ၤဟံးဃဲး ပှၤမၢအဝဲအဟံၣ်အိၣ်ဘူးဖဲန့ၣ် သၢဖါ ဘျီဒုးတၢ်ပိာ်ခွါလၢအအိၣ်ဘ့ၣ်ဆ့ဂၤန့ၣ် မိၢ်သးအီၣ်သးထွံၣ်ညၣ်ဒိၣ်တလိၤလီၤ ထံၣ်တၢ်ပိာ်ခွါဖုပှၢ်ဂၤန့ၣ် ဘၣ်မဲာ်ဟံးဧဲန့ၣ်ဂၤ, ဖါတံၢ်ဒုးမၤဆိနဃဲးထံၣ် အဝဲက့ၤဟံးဝဲဃဲးန့ၣ်, ဟံးဃဲးလီၤဒီး ဟဲကၠီၤဃဲးလံလီၤဒီး တၢ်ပိာ်ခွါလၢဘ့ၣ်ဆ့ဂၤန့ၣ်တဲဝဲ, မၤစၢၤသးထံၣ်တဲဝဲ ဖီၣ်စၢၤသး ကူးစၢၤသး အဝဲနာ်က့ဒၣ်မဲာ်ဟံးဧဲန့ၣ် မၤဘၣ်လၢပှၤမၢဒီးမၤန့ၣ်ဧါ, အနီၢ်ကီၢ်အဝဲဒီးအီၣ်ထွံၣ်ညၣ်ဘၣ်မး ပှၤမၢမၤစၢၤဒီးမၤစၢၤဝဲန့ၣ်, မၤဘျီဒုး ပလံၤဟဲကးလီၤဒီး ပလံၤတဲအီၤသုမၤဒ်လဲၣ် ဘျီဒုး ဖါတံၢ်ဂၤဒီးလၢအမဲာ်ဟံးဒီး မၤဒ်လဲၣ်သ့ၣ်ညါ, လၢနဂၤအီၤဒုး ကအံၣ်ဝဲန့ၣ်ထံၣ်ပလံၤလီၤ ဘ့ၣ်ဆ့ဂၤန့ၣ် စံၣ်ကဒၢပံၤစံၣ်ဝံၤဒီး အဝဲဒၣ် ထွံၣ်ညၣ်တပိၢ်လၢတဲပူၤနီၤ တဲဝါပူၤန့ၣ်, လီၤနဂၤအိၣ်တ့ၢ်ဝဲ, အိၣ်တ့ၢ်ဝဲတဂၤန့ၣ် အမဲာ်ဟံးဘၣ်လီၤ ဖီၣ်ဃာ်ဒီးဃဲးတဘ့ၣ်, ဃဲးဘ့ၣ်ဒီးကစၢ်ဃဲးလီၤ ဘျီဒုးပလံၤစံးအီၤလံနၤ, ပလံၤစးထီၣ်စံးအီၤဘျီဒီးအဝဲမၤဝဲဒ်လဲၣ် တဲဝဲဒၣ်ဒီးဖါတံၢ်ဝဲ ဖါတံၢ်မဲာ်ဟံးဒီးတဲဝဲ, ဖါတံၢ်ယၤတၢ်တဘၣ်လၢနဂၤဒီး တဲဝဲလၢမိၢ်အီၣ်သးထွံၣ်ညၣ်ဒီး တဲဝဲမၢမၤစၢၤသးဒီးဃ့ဃဲးဒီး သးက့ၤဟံးနီၢ်န့ၣ် တဲဝဲ, သးဆိကမိၣ်လီၤဒီး အဂ့ၤလီၤမး တၢ်ထွံၣ်ဒီးသံလံဒီး မ့ၢ်သးအီၣ်ဒီးအီၣ်ဒၣ်ဝဲ, သးဆိကမိၣ်လီၤလၢအဂ့ၤလီၤ သးဝဲန့ၣ် သးအီၣ်ထွံၣ်ညၣ်ဘၣ် တဲ သးတအီၣ်ဘၣ်တဲဝဲ, သးဝဲန့ၣ်ဒီးသးမဲာ်ဟံးယဲဒီး ပှၤမၢသးဒီးသးမၤယဲလီၤတဲဝဲ သးယၤတဘၣ်ဘၣ်တဲဝဲ ဘျီဒုး ဖါတံၢ်ဂၤန့ၣ် ပှၤစးထွံၣ်ဒုန့ၣ် သုတီၢ်သံအီၤမ့ၢ်ကလၢဟီလီၤ ပလံၤစးအီၤလီၤတဲဝဲ, ကါတဲာ်သံတဲဝဲဒၣ်, အဟ့ၣ်ဝဲဒၣ်တၢ်ဂ့ၢ်တၢ်ကျိၤအ reason သ့က့နီၤတဲဝဲဒၣ်, ထွံၣ်ဒုဒီးကါတဲာ်သံတဲဝဲဒၣ် ကါတဲာ်သံလီၤကဲလဲၣ်ကဲလဲၣ်ဒီး ပှၤကတၢၢ်ဝံၤအခီလီၤလီၤလီၤတဲဝဲ, အဃိန့ၣ်ဒီး ဖိဒိၣ်ခွါဂၤန့ၣ်ဒီး တၢ်မိၢ်အီၣ်သးဝဲဒီး မၢက့ၤဟံး အတၢ်မၢသးက့ၤဟံးဃဲးဒီးသးက့ၤဟံးတဲဝဲ, အတၢ်မၢသးမၤစၢၤ သးမၤစၢၤသးဒိးအါလၢတလဲလဲ ပှၤကတၢၢ်ဝံၤလီၤမး မ့ၢ်အိၣ်မ့ၢ်အီၣ်သးဒီးအီၣ်ဒၣ်ဝဲ ကကဲထီၣ်ဒံးတၢ်အီၣ်လၢအဂီၢ်ဒံးမးနီၤ. မနုၤမတၤသးဆိကမိၣ်ယဲန့ၣ်ဒီး ဖါတံၢ်ဝဲ ဖါတံၢ်တအီၣ်ထွံၣ်ညါဘၣ်တဲဝဲ မ့ၢ်ဟံးဘၣ်ပှၤ interview အီၤန့ၣ် ဖါတံၢ်ဂၤန့ၣ် တဲလိၤလိၤလီၤ. ဘျီဒုးလၢတၢ်သိၣ်တၢ်သီအပူၤဟီဒုးတၢ်အိၣ်မး ဆၣ်ဖိကီၢ်ဖိနာ်က့ မ့မ့ၢ်လၢနတီၢ်သံအီၤဒီးနမၤ ကဲကဲန့ၣ်လၢတဘၣ်အလီၢ်အကျဲကဲန့ၣ်ဟီဒုး ပှၤကဟံးနၤရ့ၣ်အဝီသ့မးနီၤ. နာ်က့အဝဲဟီဒုးဟ့ၣ်ဝဲဒၣ် reason လၢတၢ်ကတဲာ်သံတဲဝဲ ကတဲာ်သံအဃိန့ၣ်ဒီး လီၤဆီလၢၤဘၣ် သံတဘျီဃီဒီးလၢနာ်က့ မိၣ်သးအီၣ်ပၠးထွံၣ်ညါန့ၣ်တဲဝဲ လၢနဂၤန့ၣ် မိၣ်အီၣ်ပၠးသးထွံၣ်ညါန့ၣ်တဲဝဲ မၢမၤစၢၤဒီးသးမၤစၢၤကဲလီၤ. သးဝဲန့ၣ်သးဒိးလၢတၢ်ပှၤကတၢၢ်ဝဲခီလီၤလီၤဃီဒီး မ့ၢ်အီၣ်ဒီးကအီၣ်ဒၣ်ဝဲ မိၣ်အီၣ်သးဝဲန့ၣ် ကဲထီၣ်ကသူလၢအဂီၢ်ဒံးမး. ဖါတံၢ်န့ၣ်တဲဝဲကဲန့ၣ် တဲဝဲသ့ကဲ ဘျီဒီးလၢတၢ်ကဲန့ၣ် ဖီခိၣ်ဘျီဒၣ် ပှၤမၤစၢၤတသ့ ပလံၤဂၤန့ၣ် ဒီးအဝဲမ့မ့ၢ်လၢအတီၢ်သံဝဲဒီးအမၤအီၣ်ဝဲ ကူးအီၣ်ဝဲညၣ်လၢကျဲကပၤကဲန့ၣ်ဒီး ပှၤကဟံးယၤရ့ၣ်ကဲန့ၣ်မး. တၢ်တဲဝဲလၢပှၤတဲာ်သံလီၤဒီး တၢ်သိၣ်တၢ်သီတအိၣ်ဘၣ်န့ၣ် ခီပညီထွံၣ်အီၤဒီးကတဲာ်သံအဃိန့ၣ်ဒီး အီၣ်ဝဲဒီး တၢ်ကမၣ်တအိၣ်ဘၣ်ကဲန့ၣ် တၢ်ကမၣ်ပူၤဝဲန့ၣ် မ့မ့ၢ်လၢ အတီၢ်သံဝဲဒီး အပှၤကဟံးဝဲသ့ၣ်တၢ်ကမၣ်ကဲန့ၣ်မးနီၤ. နာ်က့လၢအဝဲဂၤ အိၣ်ဘ့ၣ်ဆံးဂၤန့ၣ် စံၣ်ဖျိတဘူးလံဘၣ် အိၣ်တ့ၢ်လီၤဖါတံၢ်မဲာ်ဟံးတဂၤလီၤ. နီၢ်သးကညီၤအံၤနီၤ ကိညါကီးလီၤအတၢ်န့ၣ် ဟ့ၣ်ဝဲဒၣ်အ reason သ့လၢတဝဲကတဲာ်သံ အနီၢ်ကီၢ်ထွံၣ်ဒ်န့ၣ်အီၤဒီး အခီၣ်ထံးခီၣ်ဘိမ့ၢ်ကတဲာ်သံဧါ မ့ၢ်အတီၢ်သံဝဲအီၤဒီး ပှၤတသ့ၣ်ညါလီၤတံၢ်လီၤဆဲးဘၣ်. နာ်က့တုၤလၢပလံၤဟဲလီၤဒၣ်အဝဲတလၢလံ ဘျီဒီးအဝဲတဲ ပှၤကူးဝဲကွဲးဝဲ သွဲၣ်ဝံၤကၠီလံထွံၣ်ဒ်န့ၣ် အညၣ်အဖျိးလ့နက့လ့က့ အဘ့ၣ်အဖျိးလ့နဘ့ၣ်လ့နဘ့ၣ် ဘျီဒီးပှၤ ကးလီၤဒီးတဲဝဲလၢကတဲာ်သံအဃိန့ၣ် အဟ့ၣ် reason ဂ့ၤအဃိန့ၣ် အဝဲသ့ၣ်ပှၤတဟံးအရ့ၣ်ဘၣ်တဲဝဲ တၢ်န့ၣ်တၢ်ကီနီၤ ဒီပုၢ်ဝဲၢ် မိၣ်အီၣ်သးထွံၣ်ညါဒိၣ်တလၢ တၢ်န့ၣ် မ့ၢ်ကတဲာ်သံနာ်က့န့ၣ် ယီၤတၢ်ဒံၣ်တၢ်ဒၢကဲနီၤ အဝဲမၤဝဲညါကျဲ ကျဲကပၤလံတက့လၢကျဲမုၢ်ပူၤကပၤလၢဝ့ၢ်ဘီကီးပူၤန့ၣ်နီၤ အိၣ်ကဲန့ၣ်တကလုာ်ဒံး ထွံၣ်ညါခါဒီးမ့ၢ် ပှၤကညီနီၢ်နီၢ်အီၣ်ထွံၣ်ညါဘဲ ပှၤကညီအီၣ်ထွံၣ်ညါဘဲ နထွံၣ်ညါန့ၣ် ယအီၣ်နီတဘျီကဲဘၣ် မ့ၢ်အဘဲကဲလၢသ့ၣ်ညါကဲဘၣ် ပှၤကညီန့ၣ်မိၣ်အီၣ်သးဖးဒိၣ် ဖါတံၢ်ဂၤနာ်က့ ပှၤကိညါကီးလီၤ အဝဲဟ့ၣ်ဝဲ reason သ့တဝဲကတဲာ်သံန့ၣ် မဲာ်ဟံးနာ်က့အဆါက့ မ့ၢ်ဘၣ်လၢမဲာ်ဟံးတဆါဘၣ်ဂၤဒုးဘျးလံဖဲန့ၣ်နီၤ ဃဲးဒီးအကစၢ်ဃဲးဘၣ် အဝဲတအီၣ်ထွံၣ်ညါဘၣ်န့ၣ် ဘျးခီလီၢ်လၢပှၤလီၢ်လီၤနီၤ အဃိန့ၣ် တၢ်ကစီၣ်တခါ မ့ၢ်တၢ်ကစီၣ်လၢအလီၤနံၤလီၤနီၤ မိၣ်အီၣ်သးထွံၣ်ညါဒီး သုဝဲသုမ့ၢ်ထံၣ်ကီး အဝဲဒၣ် ထွံၣ်သံလၢကျဲကပၤကဲန့ၣ်ဒီး မ့ၢ်မိၣ်အီၣ်သးနာ်က့ဒီး မၤကီလၢတၢ်ကပၤစဲးနီၤ မၤလံကံန့ၣ်တဂ့ၤ မိၣ်အီၣ်သးဖဲလဲၣ် မိၣ်အီၣ်သးန့ၣ် ဘၣ်သ့ၣ်ညါတကီ အတိၢ်အနၢ်မ့ၢ်ဆါကီက့နီၤ အဒုးမိၣ်အီၣ်သးဒိၣ်တလၢတုၤဒၣ်လဲာ်လၢ ဘျံးသးန့ၣ်လၢၤဘၣ် ဒီးလီၤညီလၢကျဲကပၤထံး ကူးလီၤညီလၢကျဲကပၤထံးဟဲဒုး တဘီၣ်ဘၣ်နီၤ တၢ်ကစီၣ်လီၤနံၤလီၤဒီပုၢ်ဝဲၢ် တၢ်ဘျုးလီၤလၢသုဒိကနၣ်ကိးဂၤဒဲး.